ပတူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤဝၤကိးယၤလၢဒ့ဒ့ ခဲခဲအံၤ ပကတဲဝဲဒၣ်တၢ်တဲမုာ်နၤ ဖဲလၢတချုးပမံနီၤ, ပတၢ်တဲအခိၣ်တီန့ၣ်မ့ၢ်ဝဲဒၣ် ပဒဲဖိလၢအကူၣ်တၢ်သ့တဒု ပဟံးန့ၢ်အီၤဝဲဒၣ်လၢ ကျိာ်တၢ်ရၤလီၤလံာ်တၢ်မၤအကရူၢ်န့ၣ်လီၤ. တၢ်စံးဝဲဒၣ်တဘျီနီၤ လၢတၢ်လီၢ်တတီၤန့ၣ်နီၤ ပဒဲဖိအိၣ်ဝဲဒၣ်တဒုန့ၣ်လီၤ. ပဒဲဖိတဒုန့ၣ် ကူၣ်တၢ်သ့ဂ့ၤဒိၣ်မး, ဘၣ်ဆၣ်အိၣ်ဝဲဒၣ်လၢ အိၣ်ဝဲဒၣ်ကစုဒုန့ၣ်လီၤ. ဖဲတၢ်လီၢ်အဝဲန့ၣ်န့ၣ်နီၤ ခ့ယုၢ်န့ၣ်ကဲဝဲဒၣ်စီၤပၤန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ခ့ယုၢ်န့ၣ် တၢ်သးဝံၤအသးဒိၣ်မး, ဘၣ်ဆၣ်န့ၣ် အဝဲကၢၣ်နီၤ ကၢၣ်ဝဲဒၣ်လၢကဘၣ်ဟးဃုအီၣ်ဝဲဒၣ်အဆၣ်န့ၣ်လီၤ. ဒီးအဝဲကူၣ်ထီၣ်ဝဲဒၣ်လၢကမၤန့ၢ်ဝဲဒၣ်အဆၣ်အဂီၢ်န့ၣ်လီၤ. ဒီးတနံၤတခီန့ၣ် ပဒဲဖိအသကိးဟဲတဲအီၤလၢ စီၤပၤခ့ယုၢ်မၤလိာ်ဝဲဒၣ်ကယဲၢ်မ့ၢ်ဆၣ်ဖိကီၢ်ဖိလၢတၢ်မံၤလၤကိးဒုဒဲးန့ၣ် လၢကဘၣ်ဟဲသကိးဆူအအိၣ်န့ၣ်လီၤ. ဒီးတုၤဆၣ်ဖိကီၢ်ဖိဟဲတုၤခဲလၢာ်လံန့ၣ် စီၤပၤခ့ယုၢ်မၢဝဲဒၣ်တၢ်အုးလၢ ကနၢကွၢ်ဝဲဒၣ်အကိာ်ပူၤအံၤန့ၣ်လီၤ. ဒီးဖဲန့ၣ်န့ၣ် တၢ်အုးန့ၣ်နၢကွၢ်ဒၣ်အကိာ်ပူၤဒီး မ့ၢ်လၢအကိာ်ပူၤန့ၣ်နၢအုၣ်အဃိနီၤ စံးဝဲတီတီလိၤလိၤလၢ နကိာ်ပူၤနၢအုၣ်န့ၣ်လီၤ. ဒီးဖဲန့ၣ်ခ့ယုၢ်စံးဘၣ်အီၤလၢ ယမ့ၢ်ဝဲဒၣ်နစီၤပၤဒီတဂၤညါနီၤ နတပာ်ကဲယၤဘၣ်ဒီး နစံးလၢယကိာ်ပူၤနၢအုၣ်အဃိန့ၣ် ယကဘၣ်အီၣ်နၤလီၤ. ဒီးဖဲန့ၣ်န့ၣ် ခ့ယုၢ်န့ၣ်အီၣ်ဝဲဒၣ်တၢ်အုးအံၤန့ၣ်လီၤ. ဒီးဖဲန့ၣ်န့ၣ် ခ့ယုၢ်အီၣ်ဝဲဒၣ်တၢ်အုးဝံၤ မၤကဒီးဝဲဒၣ် မၢကဒီးဝဲဒၣ်တၢ်ဖးလၢကဟဲနၢဝဲဒၣ်အကိာ်ပူၤန့ၣ်လီၤ. ဒီးတၢ်ဖးဆိကမိၣ်ဝဲဒၣ်လၢ ယမ့ၢ်တဲလၢအကိာ်ပူၤနၢမူန့ၣ်ဒီး တမ့ၢ်လၢအကအီၣ်သးလၢၤဘၣ်နီၤ. အဃိန့ၣ် တၢ်ဖးစံးဘၣ်ဝဲဒၣ်ခ့ယုၢ်လၢ နကိာ်ပူၤနၢမူလီၤ. ဒီးခ့ယုၢ်စံးဘၣ်အီၤ, နတဲလံာ်တဲလီတၢ်လီၤ. ယအီၣ်တၢ်ဖံးတၢ်ညၣ်တဘၢဘၢညါန့ၣ်နီၤ နစံးလၢယကိာ်ပူၤနၢမူန့ၣ် ကသ့ဝဲလဲၣ်. ဒီးဖဲန့ၣ်န့ၣ် ခ့ယုၢ်န့ၣ်အီၣ်စ့ၢ်ကီးဝဲဒၣ်တၢ်ဖးတဒုအံၤန့ၣ်လီၤ. ဒီးခ့ယုၢ်အီၣ်ဝဲဒၣ်တၢ်ဖးတဒုလၢာ်ဝံၤဒီး အဝဲဒၣ်ကိးထီၣ်ဝဲဒၣ်ပဒဲဖိလၢကနၢကွၢ်ဝဲဒၣ်အကိာ်ပူၤန့ၣ်လီၤ. ပဒဲဖိဆိကမိၣ်ထီၣ်ဝဲနီၤ, တၢ်ဖးစံးလၢအကိာ်ပူၤနၢအုၣ်အီၤဒီး တၢ်အုးစံးလၢအကိာ်ပူၤနၢအုၣ်အီၤဒီးအီၣ်တၢ်အုး, တၢ်ဖးစံးလၢအကိာ်ပူၤနၢမူအီၤဒီးအီၣ်တၢ်ဖးအဃိ, လၢခံကတၢၢ်ပဒဲဖိစံးဆၢက့ၤဝဲဒၣ်ခ့ယုၢ်လၢ ကစၢ်စီၤပၤဧၢနီၤ, ယနးဒ့ခံဘံၣ်ဒိၣ်မးအဃိနီၤ, ယနါတနၢတၢ်နီတမံၤဘၣ်နီၤ. ဒီးဖဲန့ၣ်ခ့ယုၢ်နီၤ, တဲဝဲဒၣ်သးနါန့ၣ် တနၢတၢ်နီတမံၤလၢၤဘၣ်နီၤ. အဃိန့ၣ် အဃိသတးဒီး ပဒဲဖိလၢအနးဒ့ခံဘံၣ်ဒီး ကူၣ်တၢ်သ့တဒုအံၤန့ၣ် ပူၤဖျဲးဝဲဒၣ်လၢ ခ့ယုၢ်အတၢ်အီၣ်သံအီၤအံၤန့ၣ်လီၤ. အဃိန့ၣ် ပတၢ်တဲဖိန့ၣ် ကတၢၢ်ဝဲဒၣ်ဖဲန့ၣ်လီၤ. လၢတၢ်မၤလိပူၤန့ၣ် ပမၤလိန့ၢ်တၢ်လၢ ကဲထီၣ်ပှၤကူၣ်တၢ်သ့နီၤ, ပကဘၣ်ကဲထီၣ်ဒ်သိးပှၤကူၣ်တၢ်သ့ဒ်သိးဒီး ပဒဲဖိအံၤန့ၣ်လီၤ. ဒီးပအဲၣ်ဒိးနီၤ ပတၢ်တဲမုာ်နၢ်ဖဲလၢတချုးပမံအံၤန့ၣ်နီၤ ပဒုးဟးထီၣ်ဝဲဒၣ်ဖဲလၢ မုၢ်ဆၣ်မုၢ်တနံၤ ဒီးမုၢ်ပျဲၤမုၢ်သၢနံၤ ဟါ 7 နၣ်ရံၣ် ပအိၣ်စ့ၢ်ကီးဒီးတၢ်ဒုးသ့ၣ်ညါ သုမ့ၢ်အိၣ်ဒီးသုတၢ်ဃဲၤပူ တၢ်တဲမုာ်နၢ်သ့ၣ်တဖၣ်ဒီးသုဆှၢန့ၢ်ပှၤ ဒီးပတဲလီၤသုသ့စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ် ပှၤဒိကနၣ်တၢ်ဖိသ့ၣ်တဖၣ်ခဲလၢာ်ခဲဆ့ သုမ့ၢ်ထံၣ်ဒၣ်လၢပတၢ်ဃဲၤပူသ့ၣ်တဖၣ်အံၤ တၢ်ဂီၤမူသ့ၣ်တဖၣ်အံၤကဲဘျုးန့ၣ် သုကရှဲစ့ၢ်ကီးန့ၢ်ပှၤ လါစ့ၢ်ကီးန့ၢ်ပှၤ ဟ့ၣ်ဂံၢ်ဟ့ၣ်ဘါပှၤအါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.